ကဲ အဝဲန့ၣ်လၢအဂ့ၤနီၤ တမူတကိးသ့ၣ်တဖၣ် တနံၤညါအံၤန့ၣ်နီၤ ယဟဲတုၤဝဲဒၣ်တၢ်လီၢ်တတီၤအံၤန့ၣ်နီၤ ပှၤကညီကိးဝဲဒၣ်လၢ ညၣ်ပီဘီထၣ်နီၤ ဝံၤဘျီယိၤန့ၣ်ကိးဝဲဒၣ်လၢဖၣ်နီၤခံနီၤ အဃိသတးဒီးန့ၣ်နီၤ ယဟဲတုၤလၢတၢ်လီၢ်တတီၤအံၤန့ၣ်ဒီး ပထံၣ်ဘၣ် ပဒိၣ်မုၣ်ပှၢ်သ့ၣ်တဖၣ်အံၤနီၤ ဘၣ်ဒီးလၢညါဒုးဒိၣ်တၢ်ကဂ့ၤကိးဂၤဒဲးလီၤ အကစၢ်နံၤဝဲဒၣ် အဃိသတးဒီးန့ၣ်နီၤ တနံၤညါပဟဲဟ့ၣ်အသူဝဲသ့ၣ်တဖၣ်လၢတၢ်မၤစၢၤနီၤ ဒ်သိးဒီးသုထံၣ်အသိးလီၤ အိၣ်ဝဲဒၣ်ဘုဘ့ၣ်ဘုသးသ့ၣ်တဖၣ်နီၤ အဃိသတးဒီးန့ၣ်နီၤ ယကပာ်ဖျါထီၣ်ဆိဘၣ်စၢၤပှၤလၢအမၤစၢၤသုလၢတၢ်တဘျီညါအံၤအမံၤသၣ်တစဲးဖိနီၤ ပှၤတိခိၣ်တဂၤန့ၣ်နီၤ အဝဲဒၣ်ပကိးဝဲဒၣ်မံၤလၢမုၢ်စ့ မုၢ်စ့န့ၣ် အိၣ်ဝဲဒၣ်လၢကီၢ် Canada အဝဲဒၣ်မၤစၢၤဝဲဒၣ်တၢ်အီၣ်ပှ့ၤနီၤ သုတၢ်အီၣ်ပှ့ၤတဘျီညါအံၤန့ၣ် ယဲၢ်မၢ အဝဲန့ၣ်တိခိၣ်တဂၤ ဒီးခံဂၤတဂၤန့ၣ်နီၤ အဝဲဒၣ်ပကိးဝဲဒၣ်အမံၤလၢသရၣ်မုၣ်စ့ဒၤ အိၣ်ဝဲဒၣ်လၢဝ့ၢ်န့ၣ် ပကိးလၢ Saskatoon နီၤ လၢကီၢ် Canada စ့ၢ်ကီး မၤစၢၤကဒီးဝဲဒၣ်တၢ်အီၣ်ပှ့ၤဖဲအံၤန့ၣ် ဃုမၢ အဃိသတးဒီးန့ၣ် ခဲလၢာ်န့ၣ်နီၤ ကဲဝဲဒၣ်စ့ 10,000 မၢ နီၤ စ့ 10,000 မၢန့ၣ်ဒီး ယလဲၤဃုပှ့ၤန့ၢ်ဝဲဒၣ်သုဘုဘ့ၣ်သုဘုသးသ့ၣ်တဖၣ် ဒီးသိဒီးညၣ်ဃ့ဒီး အဝဲဒၣ်ဒီးအံသၣ်ဒီးဆိကမိၣ်ဒီးဆီဒံၣ်နီၤ ဒ်သိးဒီးသုကအီၣ်ဘၣ်သုကအီၣ်ဘၣ်အဂီၢ်န့ၣ်လီၤနီၤ အဃိသတးန့ၣ် ပစံးဘျုးဘၣ်က့ၤဝဲဒၣ်မုၢ်စ့ ဒီးသရၣ်မုၣ်စ့ဒၤဒိၣ်မး လၢတၢ်မၤစၢၤတဘျီညါန့ၣ်လီၤ. ကဲ ပှၤလၢပကဟ့ၣ်အီၤတၢ်မၤစၢၤတနံၤညါအံၤန့ၣ် တိခိၣ်တဂၤန့ၣ် ပကိးဝဲဒၣ်မံၤလၢမုၢ်ဂၤနီၢ်နီၢ် ဖဲလဲၣ်ဂၤလဲၣ် နၤလီၤနီၤ မံၤလၢမုၢ်ဂၤနီၢ်နီၢ် ခံဂၤတဂၤန့ၣ်နီၤ နီၢ်ဖံဟဲ နီၢ်ဖံဟဲန့ၣ် အဝဲဒၣ်တၢ်တဂၤန့ၣ် ကဲဝဲဒၣ်အခၢၣ်စးနီၤ ကဲဝဲဒၣ်တိထဲ အကစၢ်န့ၣ် ဟဲဝဲဒၣ်တကဲဘၣ် အဟးတသ့ဘၣ်နီၤ အဝဲဒၣ်အကစၢ်န့ၣ် ခဲကမးယကလဲၤအိၣ်သကိးတပျၢ်ကဒီး ပကဟ့ၣ်လီၤဆိဘၣ်စၢၤဖဲမ့ၢ်ဝံၤဘၣ် ဝံၤလီၤန့ၣ် ဆူမဲာ်ညါတဂၤကဒီးန့ၣ် ပကိးဝဲဒၣ်လၢနီၢ်ပ့း နီၢ်ပ့းန့ၣ်လၢ အဝဲတၢ်ဖိသၣ်တဂၤအံၤ ဟဲဝဲဒၣ်အခၢၣ်စးယ့ၤ နီၢ်ပ့းန့ၣ် အကဲနမိၢ်ဧါ ပဒိၣ်ဧါ အကဲနမိၢ်နီၤ နမိၢ်န့ၣ်ဟးတသ့ယ့ၢ်ဘၣ် အိၣ်လၢဒၢးနီၤ သၢဂၤတဂၤ လွံၢ်ဂၤတဂၤန့ၣ် မုၢ်ယီၤ ဖဲလဲၣ်ဂၤလီၤ မုၢ်ယီၤ နၤန့ၣ် မံၤလၢမုၢ်ယီၤနီၤ ယီၤယၤန့ၣ်ဒၣ် ယီၤတယီၤဆဲးတိၢ်ကွၢ်ကပၤန့ၣ် တယာ်ဘၣ်လီၤနီၤ ကဲ ဝံၤလီၤန့ၣ် အကတၢၢ်တဂၤန့ၣ် နီၢ်ဘျဲဖိ ဘျဲဖိမ့ၢ်ဘျဲဖီလဲၣ် တၢ်ဂၤအံၤလီၤနီၤ နမံၤနီၢ်ဘျဲဖိဧါ အကနၣ်ဝဲဒၣ်သ့တယၤတၢ်အံၤ ဖိခွါတၢ်ဂၤအံၤ တကွၢ်ဘၣ်ယၤလီၤကဒၢဘၣ်ယၤဖးဒိၣ်ညါ တၢ်ဖီလာ်ဒၣ်ယကးတၢ် တၢ်တကွၢ်ယမဲာ်န့ၣ်ဒၣ် နၢ်ဟူတၢ်ဘၣ်နီၤ ရှင်းလီၤဝဲ နၢ်ဟူတၢ်ကဲးကဲးဧါ နၢ်ဟူလၢၤဘၣ် နၢ်ဟူလၢၤဘၣ် နာ်က့တဲဆၢဝဲသ့ဒ်ဆူၣ်သးကနၢ်ဟူဝဲ ကဒၢကဒၢနီၤ အဃိသတးဒီးန့ၣ်ဒီး တနံၤညါအံၤန့ၣ် ပဒိၣ်မုၢ်ပှၢ်သ့ၣ်တဖၣ်အံၤန့ၣ် ပဟဲဟ့ၣ်အီၤတၢ်မၤစၢၤ နကွၢ်လီၤအဲၣ်လီၤကွံဂ့ၤမးနီၤ တဂၤဘၣ်တဂၤအံၤန့ၣ် နဲဒၣ်ဒီးမ့ၢ်နကအိၣ်ယပှဲၤနံၣ်လံ နဲဒၣ် အိၣ်ပှဲၤနံၣ်လံလဲၣ် အိၣ် 40 50 လံဧါ အတကးဘၣ် အဝဲတဂၤလဲၤတဲန့ၢ်ဝဲဒၣ်လၢအဂီၢ် အတကးလၢၤဘၣ်တဲ အ 100 တုၤလံဧါ တုၤဘၣ်ကတုၤယၤ ဝဲလၢ 90 လၢနမဲာ်ညါ လၢနမဲာ်ညါတနံၣ်ခံနံၣ်ဧါ ဘၣ်ဒၣ်ကီးဒံး အံၤဂၤထီၣ်ပှၢ်လံ နဲဒၣ်နဘၣ်ဒၣ်ကီးဒံးလီၤ ကကွၢ်လီၤဝဲသးသီခံသီယ့ၢ်နီၤ အဃိသတးဒီးန့ၣ်ဒီးနီၤ တနံၤညါဖဲဟ့ၣ်ဝဲဒၣ်ပဒိၣ်မုၢ်ပှၢ်သ့ၣ်တဖၣ်တၢ်မၤစၢၤနီၤ န့ၢ်ဝဲဒၣ်ဘုသးန့ၣ် တဂၤခံတဲ နီၤ အံသၣ်တဂၤတတု ညၣ်ဃ့တဂၤ 1 ကံလိ ဆိကမိၣ်တဂၤ 1 ကံလိ သိတဂၤခံကိ ဝံၤလီၤန့ၣ် ဆီဒံၣ်တဂၤတကး ဒီးလီခီတဂၤတဘ့ၣ် နီၤ သးခုယၤန့ၣ်ညါအံၤ သးခုနီၤ သးမ့ၢ်ခုဒုးမ့ၢ်တၢ်လၢအဂ့ၤလီၤနီၤ အဝဲအံၤန့ၣ်နီၤ အဃိသတးဒီးနီၤ ပစံးဘျုးစံးဖှိၣ်က့ၤ ပဒီပုၢ်ဒီဝဲၢ်သ့ၣ်တဖၣ်လၢအမၤစၢၤတၢ်ဒိၣ်မးနီၤ မုၢ်စ့တဂၤနီၤ ဒီးသရၣ်မုၣ်စ့ဒၤတဂၤ တၢ်ခံဂၤန့ၣ် အိၣ်ဝဲဒၣ်လၢကီၢ် Canada ခံဂၤလၢာ်န့ၣ်လီၤ. ကဲ အဃိသတးဒီးန့ၣ် သုဒိးန့ၢ်ဘၣ်ဘုဘ့ၣ်ဘုသးလံ သုသးမ့ၢ်ခုန့ၣ်နီၤ ပလိၣ်ဘၣ်ဝဲဒၣ် ပှၤလၢကကတိၤစံးဘျုးစံးဖှိၣ်က့ၤတၢ်နီတဂၤ အဝဲဒၣ်န့ၣ် အဝဲဒၣ် ဖိဒိၣ်ကၢ်လံ ဟဲအီၤ တၢ်အီၣ်တၢ်အီပဘ့ၣ်ပသး နဲဘူနဲကိးအိၣ်ဆူၣ်မၤကဲဘ့ၣ်မုၢ်ကုဖံးမၤသဲအိၣ်မၤထီၣ်ထီၣ် အဘူးဒိၣ်အဃိးထီၣ် တကန့ၢ်သ့ၣ်ညါတကဲဘၣ်တၢ်က့ၤကးတၢ်ဝဲကးတၢ်သူကးတၢ်ပိကး ကဲဘၣ်က့ၤလၢ ကျိကးကဲဘၣ်က့ၤလၢစ့ကး နဲဘူနဲကိးဘူးဒိၣ်ဃိးထီၣ် မၤကဲအိၣ်မၤထီၣ်ထီၣ် မ့ၢ် ကတၢၢ်လံဧါန့ၣ် အဃးဃ့လံထဲန့ၣ်နၤ မ့ၢ်သ့ဒီးထံၣ်ကနၣ်တကဲလၢၤဘၣ်ဒီမံၤန့ၣ်ကီး ထဲန့ၣ်နၤ ဃးဃ့လံ အဃိသတးဒီးန့ၣ် တနံၤညါအံၤဒီး မ့ၢ်တၢ်သးခုလီၤ. အဝဲဒၣ်ကူၣ်စ့လၢဒီပုၢ်ဒီဝဲၢ်မၤစၢၤသ့ၣ်တဖၣ်ဒီး ဟဲဟ့ၣ်လီၤလံ, နကွၢ်တဂၤဘၣ်တဂၤအံၤ တၢ်ပှၤလဲၤကူၣ်အီၣ်ပှၤလဲၤတ့အီၣ်ကဲလၢာ်နီၤ, အံၤဂၤနမ့ၢ်လၢဖဲးဃုာ်လၢဖဲးကဲလၢဝဲသ့ဧါ, အတဲဝဲ, အံၤတဂၤနာ်က့တၢ်တကဲလၢၤဘၣ်, အန့ၣ်မ့ၢ်တဲနၤ တဂၤတဂၤတၢ်ဘၣ်ဖဲးဃုာ်တကဲနီတဂၤ မ့ၢ်လၢအတၢ်န့ၢ်ကပၤခံဂၤန့ၣ် တၢ်လိၣ်တဲဧါနီၤ တၢ်ကစၢ်ဟးတသ့နီတဂၤ, ဟဲကဲဝဲအခၢၣ်စးတၢ်လီၤ, အဃိသတးဒီးန့ၣ် ကဲထီၣ်က့ၤဝဲဒၣ်တၢ်မၤစၢၤဖးဒိၣ်ညါနီၤ ဘုဘ့ၣ်ဘုသးသ့ၣ်တဖၣ်အံၤ, အီၣ်ကတုၤသီခံသီညါ ဟုသးလၢကကွၢ်သုဒံး, တုၤဝဲနီၤ တုၤလီၤ, အဃိသတးဒီးန့ၣ်ဒီး အဝဲအံၤနီၤ မ့ၢ်ဝဲဒၣ်တၢ်မၤစၢၤ လၢပဟဲဟ့ၣ်မၤစၢၤလၢတၢ်တနံၤညါန့ၣ်လီၤ. တၢ်ဂီၤမူတကတီၢ်ညါအံၤန့ၣ် ယကမၤကတၢၢ်ဆိဘၣ်စၢၤ ထဲထဲအံၤခဲကၢၤဒီး ယကလဲၤအိၣ်သကိးဒံးလၢပှၤလၢ အဝဲအဟဲတကဲဘၣ်ခံဂၤကဒီးနီၤ ပှၤကလဲၤအိၣ်သကိးကဒီးအသုဝဲဒီးကလဲၤမၤကတၢၢ်က့ၤတၢ်ဂီၤမူ လၢတၢ်ခံဂၤန့ၣ် အဒၢးန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်မုၢ်ဂၤမတၤလဲၣ်န့ၣ် မံၤဒ်လဲၣ်, ထံဟဲ, ထံဟဲ ခီနီၤ ယကွဲးနီၣ်ဂၤမံၤမူကီး, ထံဟဲပာ်အဂၤယၤ, ခီနီၤ ယကွၢ်, ကွဲးနီၣ်ဃာ်ပှၤမံၤမူကီး တိၢ်တန့ၢ်ဘၣ် ထံဟဲပှၤတၢၢ်နီၤ, နီၢ်ထံဟဲနီၤ, အဃိသတးဒီးန့ၣ် နဲဒၣ်န့ၣ် တနံၤညါအံၤန့ၣ် ဝဲဒၣ် ပှၤလၢအသးဂ့ၤတဂၤနီၤ ပကိးဝဲဒၣ်မံၤလၢသရၣ်မုၣ်စ့ဒၣ် မူကီးန့ၣ် အဝဲဟဲဟ့ၣ်လီၤနၤ ဘုဘ့ၣ်ဘုသးလံနီၤ, အဃိသတးဒီးတၢ်တဂၤအံၤ ဖဲလဲၣ်မူကီးဖိခွါ ဖဲလဲၣ်မူဂၤလဲၣ် မူကီးဝဲ မူကီးတဂၤ အဃိသတးဒီးန့ၣ်ဒီး လဲၤဟံးဘုသးဝံၤလံ, ဘၣ်ဆၣ်သနာ်က့ဒီးန့ၣ်ဒီး အဝဲဒၣ် ပှၤလၢအမၤစၢၤဟုသးတဂၤန့ၣ် မၢဟ့ၣ်ဆွဲဒီးခံ တဲဝဲဒၣ်, မၢဟဲဟ့ၣ်ဆွဲနၤလၢခံ, ဟဲဟ့ၣ်ဆွဲခံလၢက့ယဲၢ်ပီၢ် တဲဝဲဒၣ်, ပကိးဝဲဒၣ်မံၤလၢသရၣ်မုၣ်စ့ဒၣ်နီၤ, အအိၣ်ဝဲဒၣ်လၢကိးဝဲဒၣ်လၢ Saskatoon နီၤ, Saskatoon လၢကီၢ် Canada မၢဟဲဟ့ၣ်လီၤနၤ တဲဝဲဒၣ်ကသံၣ်ပှ့ၤကဒီးယဲၢ်ပီၢ်တဲဝဲဒၣ်, သံၣ်ပှ့ၤဒီးပှ့ၤ, တၢ်အံၤတၢ်တၢ်နးတချုးနီၤ, အဃိသတးဒီး မ့ၢ်ဝဲမ့ၢ်ဝဲ, အဃိသတးဒီးန့ၣ်ဒီး ပစံးဘျုးဘၣ်သရၣ်မုၣ်ဒိၣ်မးနီၤ, သရၣ်မုၣ်စ့ဒၣ်ဒိၣ်မးလၢအဝဲဒၣ် မၤစၢၤဝဲဒၣ်ပှၤနီၢ်ဖှီၣ်နီၢ်နးဒီး ဟ့ၣ်ဆွဲပၠးဝဲဒၣ်ခံလၢက့ဒံးနီၤ, မူကီးန့ၣ်ဒီး ပတဟ့ၣ်လၢတၢ်မဲာ်ညါဘၣ်, ခီပညီပဟ့ၣ်တကူကီၢ်ဃာ်ဘၣ်, ပဟ့ၣ်လၢပှၤလၢအမၤသးအနီၢ်နးကကအံၤလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တိခိၣ်တဂၤ ကဘၣ်လဲၤဟ့ၣ်ခါဆူညါတဂၤဒံးနီၤ, တၢ်ဘျုးလီၤနီၤ, ဘျးက့ၤချ့ချ့အီၤ. အဝဲအံၤန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်မုၣ်ခံဂၤတဂၤ လၢမူကီးန့ၣ် ပဟ့ၣ်လီၤဟုသးယံၤ, အကစၢ်န့ၣ် လဲၤဝဲဒၣ်တကဲဘၣ် နဲဒၣ်နမံၤလၢနီၢ်ပ့ၣ်နီၤ, ဒီးနခီၣ်ဘၣ်ဒိဖးယံာ်လံဧါ နဒၣ်အံၤ ဘိန့ၣ်တနံၣ်လံနီၤ, မ့ၢ်ဟးဒုးတသ့လၢၤဘၣ်နီၤ နတၢ်အံၤ, နာ်က့တဘၣ်ဒီး ဘၣ်ဒိက့ၤနီၤ, အဃိသတးဒီးမူကီးန့ၣ် ဟဲဟ့ၣ်နၤဟုသးနီၤ ပှၤအိၣ်တ့ၢ်လၢန့ၣ်ဘၣ်မၢပှၤလဲၤဝံၤန့ၢ်က့ၤနၤနီၤ, ပှၤလၢအမၤစၢၤနၤတဘျီညါအံၤန့ၣ် ပကိးဝဲဒၣ်မံၤလၢ အဝဲသရၣ်မုၣ်စ့ဒၣ် အိၣ်ဝဲဒၣ်လၢ Saskatoon လၢကီၢ် Canada နီၤ, အဝဲဒၣ်ဟ့ၣ်လီၤနၤဘုသးန့ၣ်တကးဒံးဘၣ်နီၤ, မၢဟ့ၣ်ဆွဲနၤခံလၢက့ယဲၢ်ပီၢ်ကဒီးတဲဝဲဒၣ်နီၤ, မၢဟ့ၣ်လီၤနၤကသံၣ်ကသီပှ့ၤနီၤ, ဘၣ်ဟ့ၣ်ဖျီပာ်လီၤတၢ်ပာ်ယၤ, လၢန့ၣ်ပာ်သ့ယၤ, တမ့ၢ်အီၤ, မၤဒ်လီၤအံၤ ကြံၣ်နၢ်ဖဲလီၤနီၤ, ဒုးသးစူၤလီၤ, အဝဲ တၢ်ဖီၣ်ဝဲတသ့ဘၣ်နီၤ, အဃိသတးဒီးန့ၣ်ဒီး ပစံးဘျုးဘၣ်သရၣ်မုၣ်စ့ဒၣ်နီၤ လၢအဝဲဒၣ် သူၣ်အိၣ်သးအိၣ်မၤစၢၤဝဲဒၣ်ပှၤနီၢ်ဖှီၣ်နီၢ်နးသ့ၣ်တဖၣ်နီၤ, တကးဒံးဘၣ်ဒီးဟ့ၣ်ထွဲဝဲဒၣ် ခံလၢက့ဒံးနီၤ, တဂၤယဲၢ်ပီၢ် မူကီးန့ၣ်ဒီး လဲၤဟ့ၣ်လီၤဝံၤလံနီၤ, အဝဲဒၣ် ဟ့ၣ်လီၤယၤက့တမၢ တဲဝဲဒၣ်မၢမၤစၢၤအနီၢ်ကီၢ်န့ၣ် ပှၤဒၢးခံဖျၢၣ်လီၤ, အဃိသတးဒီးန့ၣ်ဒီး ခဲခါအံၤလၢ အဝဲဒၣ်ကသံၣ်ကသီပှ့ၤန့ၣ် ဟဲဟ့ၣ်ဝံၤလံနီၤ, ဒီးစံးဘျုးစံးဖှိၣ်ဘၣ်က့ၤ ပှၤလၢအမၤစၢၤတၢ်နီၤ, အဝဲဒၣ်သရၣ်မုၣ်စ့ဒၣ် လၢ Saskatoon ဝံၤဘျီန့ၣ်ဒီး တဂၤဒံးနီၤ, မူကီးန့ၣ် ကိးဝဲဒၣ်မံၤလၢ မုၢ်စ့နီၤ, အိၣ်လၢကီၢ် Canada စ့ၢ်ကီး တၢ်ခံဂၤဒိၣ်မးနီၤ, လၢအဝဲဒၣ်မၤစၢၤဝဲဒၣ် တၢ်အီၣ်တၢ်အီပှ့ၤလၢတနံၤညါအံၤတကလးနီၤ, ဒီးမ့မ့ၢ်လၢသရၣ်မုၣ်စ့ဒၣ်န့ၣ် မၤစၢၤဝဲဒၣ်လၢအဝဲ ပှၤနီၢ်ဖှီၣ်နီၢ်နးကသံၣ်ပှ့ၤဒီးန့ၣ် တမၢနီၤ, ဟ့ၣ်လီၤဝဲဒၣ်လၢမုၢ်ကီးတဂၤယဲၢ်ပီၢ်လံနီၤ, ဒီးဟ့ၣ်လီၤကဒီးဝဲဒၣ် တၢ်တဂၤအံၤယဲၢ်ပီၢ်နီၤ, ဝံၤဝဲဒၣ်လံ. အဃိသတးဒီးန့ၣ်ဒီး တနံၤညါအံၤ ကမၤကတၢၢ်က့ၤတၢ်ဂီၤမူထဲအံၤလီၤ. တၢ်ဘျုးလီၤ.